နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ် တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ, ဒီပုၢ်ဒီဝဲၢ်သ့ၣ်အဝဲအံၤ တနၤညါအံၤ တၢ်ကစီၣ်လၢယဟံးန့ၢ်န့ၣ် ယဟံးန့ၢ်ဝဲဒၣ်လၢ Siam Sport နီၤ, တၢ်လၢ sport န့ၣ် ဘၣ်ဃးဒီးတၢ်လိာ်ခိၣ်တၢ်လိာ်ကွဲ အကဲဝဲဒၣ် Facebook အ page တခါ လၢအဝဲကွဲးလီၤဘၣ်ဃးဒီးတၢ်လိာ်ခိၣ်တၢ်လိာ်ကွဲ ဖျၢၣ်ထူမ့ၢ်ဂ့ၤ ဖျၢၣ်ပီမ့ၢ်ဂ့ၤ နီၤ ဖျၢၣ်ထ့မ့ၢ်ဂ့ၤ ဖျၢၣ်ဃးမ့ၢ်ဂ့ၤ ပှၤထိသ့ၣ်တဖၣ် ပှၤတမဲာ်စုခိၣ်သ့ၣ်တဖၣ် တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ်သ့ၣ်တဖၣ်မ့ၢ်အိၣ်ထီၣ်န့ၣ်ဒီး Siam Sport ကဟံးန့ၢ်ဒီးကဟဲဖှိၣ်လီၤ ကဟဲကွဲးလီၤ ဒုးသ့ၣ်ညါပှၤလၢအဖးအသုဝဲသ့ၣ်တဖၣ်အတၢ်ကစီၣ်န့ၣ်လီၤ. အဃိသတးဒီးန့ၣ် တၢ်ကွဲးတၢ်ကစီၣ်လၢယဟံးန့ၢ်ဝဲဒၣ်လၢတဟါညါအံၤန့ၣ်ဒီး ဘၣ်ထွဲဘၣ်ဃးလီၤဝဲဒၣ်အသးဒီးတၢ်လိာ်ကွဲကစီဒီ, ဒီးဘၣ်ထွဲဘၣ်ဃးစ့ၢ်ကီးလီၤအသးဒီးကီၢ်ပယီၤ တၢ်ဂ့ၢ်တၢ်ကျိၤလၢအကဲထီၣ်သးလၢအပူၤကွံာ် ဘၣ်ဃးဒီးထံဒိၣ်ဃိၣ်ယွၤအဂ့ၢ်အကျိၤန့ၣ်လီၤ. ကဲ, အဝဲ Siam Sport ကွဲးဃာ်ဝဲဒၣ်အတၢ်ကစီၣ်ခိၣ်တီလၢတနၤညါအံၤ ကကါအံၤနီၤ တဲဝဲဒၣ်လၢ น้ำใจงาม ทาเครุ ออกเงินช่วยเหตุอุทกภัยในเมียนมา အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီနီၤ လၢပှၤကညီကျိာ်တဲဝဲဒၣ်ကကါအံၤ ทาเครุ မ့ၢ်ပှၤလၢအိၣ်ဒီးတၢ်သူၣ်ဂ့ၤသးဝါ တၢ်သူၣ်အိၣ်သးအိၣ် ထုးထီၣ်ဝဲဒၣ်အကျိၣ်အစ့သ့ၣ်တဖၣ် မၤစၢၤဝဲပှၤလၢအဘၣ်စံၣ်ဘၣ်ဃ့ လၢထံလုာ်ဘၢတၢ်လၢကီၢ်ပယီၤအပူၤဖဲအပူၤကွံာ်အံၤန့ၣ်လီၤ. အဝဲန့ၣ်တၢ်ကစီၣ်အခိၣ်တီ တၢ်ကစီၣ်န့ၣ် Siam Sport ကွဲးလီၤဝဲဒၣ်ဖဲမဟါတနံၤဖဲ 11 10 2024 န့ၣ်လီၤ. အဝဲန့ၣ်ကွဲးဃာ်ဝဲဒၣ်ကကါန့ၣ် ဝံၤဘျီန့ၣ် ဝံသးစူၤတၢ်ဆၢကတီၢ်န့ၣ် ကွဲးလီၤဃာ်ဝဲဒၣ်ဖဲ မုၢ်ဃ့လီၤ 1 နၣ်ရံၣ်ဒီး 2 ပနံး အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ပမ့ၢ်ကိးထီၣ် ထါခ့ရူၣ် ဒီး Thazin န့ၣ် ဒ်ယဆိကမိၣ်သးလၢ တံၤဖိသကိးဖိအါဒံအါဂၤ သုကနီၣ်ဘၣ်ဒံးနီၤ ပှၤခံဂၤန့ၣ် ထိလီၤဝဲဒၣ်အသးဖဲအပူၤကွံာ် ဖဲ 9 လါဘၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်ဒီးယဟံးန့ၢ် ဒီးယဟဲတဲပၠးဂ့ၤတံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ပုၢ်ဖိဝဲၢ်ဖိသ့ၣ်အဝဲ ခီနီၤ အဝဲလီၤမၢ်န့ၢ်ယၤတစဲးဖိ အဝဲကွဲးကဒီးဝဲဒၣ်ဆူမဲာ်ညါ ကကါအံၤ တဲဝဲဒၣ်လၢ ထါခ့ရူၣ် စ့ကဝါ အဝဲမ့ၢ်ဝဲဒၣ် ပှၤကပၤဖိ လၢအထိလၢအမံၤဟူတဂၤ အဝဲဟ့ၣ်လီၤဝဲဒၣ်စ့တၢ်မၤစၢၤဆူ Thazin အဝဲမ့ၢ်စ့ၢ်ကီးဝဲဒၣ်ပှၤကီၢ်ပယီၤအတၢ်ထိတဂၤ ဟ့ၣ်လီၤဝဲဒၣ်စ့လၢ Thazin အစုပူၤ ဒ်သိးဒီး Thazin န့ၣ် ကဟံးန့ၢ်ဝဲဒၣ်ကျိၣ်စ့သ့ၣ်တဖၣ် ကက့ၤမၤစၢၤဝဲဒၣ် ပှၤကီၢ်ပယီၤဖိလၢထံလုာ်ဘၢအဟံၣ်အဃီသ့ၣ်တဖၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤလၢ ဝံသးစူၤလၢ ထါခ့ရူၣ်ဟ့ၣ်လီၤဝဲဒၣ်စ့မၤစၢၤလၢ Thazin အစုပူၤတဘျီညါအံၤန့ၣ်ဒီး ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် စီဖၠိၣ်ဝါ စီဖၠိၣ်ဝါန့ၣ် အဝဲမ့ၢ်ဝဲဒၣ် Thazin အ manager အနီၢ်ကစၢ်ဒၣ်ဝဲ အခီပညီမ့ၢ်ပှၤတဂၤလၢသုးကျဲၤတၢ်ဂ့ၢ်တၢ်ကျိၤသ့ၣ်တဖၣ်လၢ Thazin အဂီၢ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ကကါအံၤ တဲဝဲဒၣ် ထါခ့ရူၣ်ဒီး Thazin န့ၣ်ဒီး ဖဲအပူၤကွံာ် လါ September 27 သီ 9 လါဘၣ် ဖဲမဟါတလါန့ၣ်သုန့ၣ် အဝဲဒၣ်ထိလီၤဝဲဒၣ်အသးဒီး ထါခ့ရူၣ် ဒ်သိးဒီးပသ့ၣ်ညါအသိး ဒီးထါခ့ရူၣ်န့ၣ်ဒီးမၤနၢၤဝဲဒၣ် Thazin အဝဲဒၣ် round ခံ round တ round မၤနၢၤဝဲဒၣ် knock out ဒီးဝံၤဘျီန့ၣ်ဒီး ထိတၢ်တဝီန့ၣ်ဒီး လၢထါခ့ရူၣ်သနာ်က့ အဝဲပတြၢၤဝဲဒၣ် Thazin စ့ၢ်ကီး တဲဝဲဒၣ်လၢမ့ၢ်ပှၤသးစၢ်တဂၤလၢ ဂံၢ်ဆူၣ်ဘါဆူၣ်ဒိၣ်မးန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ စီဖၠိၣ်ဝါန့ၣ် အဝဲပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ် ထါခ့ရူၣ်အတၢ်သူၣ်အိၣ်သးအိၣ်တဘျီညါအံၤန့ၣ်ဒီး အဝဲဒၣ် ပကတဲတ့ၢ်မးလၢမ့ၢ်တၢ်လၢအလီၤသူၣ်ခုသးခု လၢပဝဲဒၣ်သ့ၣ်တဖၣ်ပဂီၢ်ဒိၣ်မး တဲဝဲဒၣ် ဘၣ်မနုၤအဃိသတးလဲၣ် ထါခ့ရူၣ်န့ၣ်ဒီးပာ်ဖျါထီၣ်ဝဲဒၣ် အတၢ်သူၣ်အိၣ်သးအိၣ် လၢအဲၣ်ဒိးမၤစၢၤတၢ်တဘျီညါအံၤ လၢ Thazin အမဲာ်ညါ ဒီးအဲၣ်ဒိးမၤစၢၤစ့ၢ်ကီးဝဲ ပှၤကီၢ်ပယီၤဖိ လၢလီၤဘၣ်တၢ်ကီတၢ်ခဲထံဒိၣ်ဃိၣ်ယွၤသ့ၣ်တဖၣ်န့ၣ်လီၤ. ဒီးတဲဝဲဒၣ်အလိၤလီၤကဒီးဝဲဒၣ်အသး ဒီး Thazin အတၢ်တိာ်ပာ်လၢဃုဝဲဒၣ်ကျိၣ်စ့လၢကမၤစၢၤစ့ၢ်ကီးဝဲဒၣ် ပှၤလၢထံဒိၣ်ဃိၣ်ယွၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တၢ်တခါန့ၣ်ဒ်မ့ၢ်လီၤ. ဘၣ်မနုၤအဃိသတးလဲၣ် ဖဲအပူၤကွံာ်န့ၣ်ဒီး ယတဲပၠးဂ့ၤတံၤသကိးသ့ၣ်တဖၣ်တဘျီလံ လၢ Thazin ဒီးပှၤထိအမံၤဟူခံဂၤသၢဂၤ အသုဝဲသ့ၣ်တဖၣ်န့ၣ်ဒီး ပာ်ဖျါထီၣ်သးလၢကဃုဝဲဒၣ်ကျိၣ်စ့ ဒီးကမၤစၢၤဝဲဒၣ်ပှၤလၢ အလီၤဘၣ်တၢ်ကီတၢ်ခဲလၢထံဒိၣ်ဃိၣ်ယွၤသ့ၣ်တဖၣ်န့ၣ်လီၤ. ဒီးဘၣ်အတီၢ်လၢထါခ့ရူၣ် မၤစၢၤဝဲဒၣ်စ့တခါအံၤန့ၣ်ဒီး လိၤလီၤဝဲဒၣ်အသးဒီး Thaksin အတၢ်တိာ်ပာ်န့ၣ်လီၤ. ဝံၤဘျီန့ၣ် အဝဲဒၣ်စီၤဖၠိဝါန့ၣ်ဒီး ဖၠိဝါန့ၣ် အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်ပဝဲဒၣ်ပ သူၣ်ခုသးခုဒိၣ်မး လၢပသ့ၣ်ညါဘၣ်လၢ ထးခ့ရူၣ် ပာ်ဖျါထီၣ်အတၢ်သးအိၣ်လၢကမၤစၢၤဝဲဒၣ်ပှၤလၢအလီၤဘၣ်တၢ်ကီတၢ်ခဲတဘျီညါအံၤ ထးခ့ရူၣ်အကျိၣ်စ့လၢဆှၢဃီၤဝဲဒၣ်န့ၣ် ပကက့ၤဟ့ၣ်လီၤဆူကမံးတံာ် ပှၤဘၣ်မူဘၣ်ဒါသ့ၣ်တဖၣ် လၢအဘၣ်ထွဲဒီး တၢ်ဖံးစၢၤမၤစၢၤလၢထံလုၢ်ဘၢတၢ်သ့ၣ်တဖၣ်အံၤအစုပူၤ ဝံၤဘျီန့ၣ် တဲဝဲဒၣ် စီၤဖၠိဝါ အကဲဝဲဒၣ်ပှၤလၢအိၣ်ဝဲဒၣ်လၢ ရၤမတံတဂၤအံၤန့ၣ် တဲဝဲဒၣ်လၢကီၢ်ပယီၤဒီတဘ့ၣ်အခၢၣ်စးဒီး ပစံးဘျုးစံးဖှိၣ်ဘၣ်ထးခ့ရူၣ် ဒီးပသူၣ်ခုသးခုလၢထးခ့ရူၣ်အိၣ်ဒီး အတၢ်သူၣ်အိၣ်သးအိၣ်လၢတၢ်ကဖံးစၢၤမၤစၢၤဝဲဒၣ် ပှၤလၢအလီၤဘၣ်တၢ်ကီတၢ်ခဲလၢတၢ်တဘျီညါအံၤဒိၣ်မးန့ၣ်လီၤ. မ့မ့ၢ်လၢကျိၣ်စ့အနီၣ်ဂံၢ်နီၣ်ဒွးအခီန့ၣ်ဒီး စီၤဖၠိဝါတပာ်ဖျါထီၣ်ဝဲဒၣ်ဘၣ်, မ့ၢ်ဆံးအါဆံးကၤလဲၣ်ဒ်ပတဲတသ့ဘၣ်, တပာ်ဖျါထီၣ်ဝဲဒၣ်ဘၣ်အဃိန့ၣ်ဒီး ယဲဒၣ်နာ်က့ယတသ့ၣ်ညါစ့ၢ်ကီးဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးက့ၤဝဲဒၣ်လၢအကတၢၢ်တဲဝဲဒၣ်လၢထံဒိၣ်ဃိၣ်ယွၤတဘျီညါအံၤ ပှၤကီၢ်ပယီၤဖိ ဘၣ်သဂၢၢ်ဝဲဒၣ်ဒီးတၢ်ကီတၢ်ခဲန့ၣ် တစှၤန့ၢ်ဒံးအဂၤတကကွဲၢ်ဘၣ် တဲဝဲဒၣ် လၢကီၢ်ပယီၤခၢၣ်သး ဒီးလၢကီၢ်ပယီၤမုၢ်ထီၣ်တကပၤန့ၣ် အါအါဂီၢ်ဂီၢ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ဖဲမဟါတနွံ တၢ်ကစီၣ်ပာ်ဖျါထီၣ်ဝဲဒၣ် ပှၤလၢအသံဝဲဒၣ်လၢထံဒိၣ်တဘျီညါအံၤန့ၣ် တစှၤန့ၢ်ဒံးအဂၤ 360 ဘၣ် တဲဝဲဒၣ်, ဒီးခဲခါအံၤန့ၣ် တဲဝဲဒၣ် အဂၤ 100 န့ၣ် ဘၣ်တၢ်ဃုအီၤမးတဘၣ်ဒံးဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ်ပှၤကပာ်ဖိတဂၤ မ့ၢ်ဝဲဒၣ်လၢ ထးခ့ရူၣ် စ့ကဝါ လၢအထိလီၤဝဲဒၣ်ဒီး သးစ့တဂၤ အဝဲဒၣ် ပာ်ဖျါထီၣ်ဝဲဒၣ်တၢ်သူၣ်ကညီၤသးကညီၤဆူပှၤကီၢ်ပယီၤဖိသ့ၣ်တဖၣ်အအိၣ် ဒီးဆှၢဃီၤဝဲဒၣ်တၢ်ဖံးစၢၤမၤစၢၤဒ်အမ့ၢ်ကျိၣ်စ့သ့ၣ်တဖၣ် ဟ့ၣ်ခီဖျိဝဲဒၣ်လၢသးစ့အစုပူၤန့ၣ်လီၤ. အဝဲအံၤမ့ၢ်ဝဲဒၣ် Siam Sport အတၢ်ကစီၣ်လၢကွဲးဃာ်ဝဲ ဟံးန့ၢ်ဒီးဟဲတဲပၠးဂုာ်တံၤသကိးသ့ၣ်တဖၣ် လၢတနၤညါအံၤထဲအံၤလီၤ. တၢ်ဘျုး.